ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါ လါအီးကထိဘၢၣ်ထီၣ် 17 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါတဲပၠးတၢ်ကစီၣ်လၢအမုာ်နီၤ ပဝဲဒၣ်လၢကညီကီၢ်စဲၣ်ကိးပူၤန့ၣ် တၢ်ဒုးကစီၣ်လၢထီၣ်သ့ဝဲဒၣ်သုးမီၤစိရိၤအသုးကလၢၤသ့ၣ်တဖၣ်န့ၣ် တနၢ်ဟူဘၣ်ခဲအံၤနၢ်ဟူဘၣ်လၢ ပဝဲဒၣ် Cobra သုးကျိၤနီၤ ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤလၢအိၣ်ဆီလီၤသးဖဲ ရၤမတံကီၢ်ဆၣ်နီၤ ဖဲလ့က့ကိးဝ့ၢ်သီအဂီၤထံးနီၤ ကိးဝဲဒၣ်လၢ အဝဲဒၣ်စၢၤဒီးကိးကိးဝဲယဲနီၤ လၢ ဗျူဟာ သုးကလၢၤန့ၣ်မ့ၢ်နီၤ ထီၣ်သ့ အဝဲဒၣ် Cobra သုးကျိၤထီၣ်သ့န့ၢ်ဝဲနီၤ မ့မ့ၢ်လၢ ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲန့ၣ် မ့ၢ်လၢတၢ်မၤလွံၢ်လွံၢ် အဗျူဟာမှူးဒီးအသုးဖိသ့ၣ်တဖၣ်န့ၣ် ဃ့ၢ်ထီၣ်ကွံာ်တနီၤဒီး ပဖီၣ်န့ၢ်ဝဲတနီၤ တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်နီၤ ရၤမတံကီၢ်ဆၣ်ဖဲလ့က့ကိးဝ့ၢ်သီ ဒုၣ်ဒါသုးမီၤစိရိၤအသုးကလၢၤ မ့ၢ်ကိးဝဲလၢစၢၤဒီးကိးနီၤ မ့တမ့ၢ်ဘၣ်ကိးဝဲလၢ လက်နက်ကြီး ကိးနီၤ ကျိဖးဒိၣ်အသုးကလၢၤနီၤ ကျိဖးဒိၣ်အလူၢ် တၢ်လီၢ်တတီၤန့ၣ် ပဝဲဒၣ် KNLA တီခိၣ်ရိၣ်မဲဝဲဒၣ်တၢ်ပၢဆှၢကရူၢ်ရၢသ့ၣ်တဖၣ်နီၤ ဖဲတဂီၤညါအံၤန့ၣ် ထီၣ်သ့န့ၢ်ဝဲဒၣ် အိၣ်ဝဲဒၣ်အဂ့ၢ်န့ၣ် မ့ၢ်လၢ KNLA ကညီဒီကလုာ်သုးမုၢ်ဒိၣ်ဒီး PDF ကမျၢၢ်တၢ်ဒီသဒၢသုးသ့ၣ်တဖၣ် ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. ဖဲတနံၤညါအံၤ လါအီးကထိဘၢၣ် 17 သီ ဂီၤခီ 5 နၣ်ရံၣ်အဆၢကတီၢ် ဖဲလ့က့ကိးဝ့ၢ်သီ စၢၤဒီးကိးကိးဝဲဒၣ်လၢ စၢၤဒီးကိးန့ၣ် ကိးဝဲလၢပယီၤန့ၣ် ကိးဝဲလၢခွ့ကိနီၤ တၢ်ခွ့ကိန့ၣ် ထွံၣ်အလူၢ်မ့ၢ်နီၤ တၢ်န့ၣ်လၢညါထွံၣ်ကလဲၤ အိၣ်ဖဲန့ၣ် ထွံၣ်ကလဲၤသံယဲန့ၣ်နီၤ မ့တမ့ၢ်န့ၣ် အကဲဝဲဒၣ်လၢ ဒုၣ်ဒါသုးမီၤစိရိၤဒုးယၤရဲၣ်ကျဲၤအသုးကလၢၤဖးဒိၣ်နီၤ တၢ်လီၢ်တတီၤန့ၣ် ပဝဲဒၣ် KNLA ကညီဒီကလုာ်သုးမုၢ်ဒိၣ် Cobra သုးကျိၤ ဒီး PDF သုးပာ်ဖှိၣ်သ့ၣ်တဖၣ်နီၤ လဲၤထီၣ်သ့န့ၢ်ဝဲဒၣ်န့ၣ်လီၤ. ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤဝဲန့ၣ် တၢ်သ့န့ၢ်ဝဲဒၣ်တၢ်စုကဝဲၤကျိချံပာ်သးအိၣ်ဝဲအါဂီၢ်နီၤ ဒီးဖီၣ်သမူန့ၢ်ဒံးဝဲဒၣ်ဒုၣ်ဒါသုးမီၤစိရိၤတနီၤနီၤ သ့န့ၢ်ဝဲဒၣ်စုကဝဲၤသ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ဒီးကျိ 120 မမ ကျိဖးဒိၣ်တခိၣ်ဒီး .5 ကျိခးကဘီယူၤတခိၣ် ပၣ်ဃုာ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လ့က့ကိးဝ့ၢ်သီ အဂီၤထံး စၢၤဒီးကိးမ့တမ့ၢ်လၢခွ့ကိနီၤ ထွံၣ်အလူၢ်မ့ၢ်နီၤ ဒုၣ်ဒါသုးမီၤစိရိၤအသုးကလၢၤဒုးယၤလဲၣ်ကျဲၤတဖျၢၣ်အံၤနီၤ ပဝဲဒၣ် KNLA ကညီဒီကလုာ်သုးမုၢ်ဒိၣ် Cobra သုးကျိၤဃုာ်ဒီး PDF သုးပာ်ဖှိၣ်သ့ၣ်တဖၣ်နီၤ ဖဲတဂီၤညါ 5 နၣ်ရံၣ်အဆၢကတီၢ်န့ၣ် တၢ်ထီၣ်သ့န့ၢ်ဝဲဝံၤတဘျီဒီး မ့မ့ၢ်လၢဒုၣ်ဒါသုးမီၤစိရိၤတကပၤန့ၣ် မ့ၢ်ဝဲဒၣ်လၢ တၢ်မၤလွံၢ်လွံၢ်နီၤ အသုးတြိၤလွံၢ်လွံၢ် အဗျူဟာမှူးမ့ၢ်နီၤ ဒုးယၤရဲၣ်ကျဲၤအခိၣ်မ့ၢ်ဝဲဒၣ်လၢ ဒုးယၤရဲၣ်ကျဲၤသုးအခိၣ်တဂၤ ပၣ်ဃုာ်ဒီးပှၤသုးဖိခဲလၢာ်န့ၣ် ဃ့ၢ်ထီၣ်ကွံာ်ဝဲဒၣ်န့ၣ်လီၤနီၤ. အဝဲခဲအံၤန့ၣ် ပှၤသ့န့ၢ်တၢ်စုကဝဲၤန့ၣ် ပာ်ဖျါဝဲဒၣ် 120 မမ တခိၣ်နီၤ လၢ .5 လၢကျိခးကဘီယူၤန့ၣ် တခိၣ်ပၣ်ဃုာ်ဝဲဒၣ်န့ၣ် သ့ၣ်ညါဘၣ်နီၤ လၢကျိချံပာ်သးအါဂီၢ်နီၤ နီၢ်ကီၢ်ဒီးန့ၣ် တပာ်ဖျါဝဲလီၤတံၢ်လီၤဆဲးဒံးဘၣ်နီၤ. မ့မ့ၢ်လၢအသ့န့ၢ်ဝဲအဂီၤန့ၣ် post လီၤဝဲလံနီၤ ကျိဃီန့ၣ် ကျိချံန့ၣ် ဒီဒူၣ်ထဲနီၤ ကျိဖးဒိၣ်အိၣ်တခိၣ်ခံခိၣ်ညါမး 61 မမ ဝဲဒၣ် 61 မမန့ၣ် 61 မမနီၤ 60 မမ အံၤဒံးဝဲ လီၤရ့သ့ၣ်တဖၣ်ပၣ်ဃုာ်ဝဲနီၤ. ဒီးကျိဃီလၢကျိဖုၣ်အီၤန့ၣ် တၢ် ကျိဖုၣ်ခီန့ၣ် ဘၣ်ဒီး အပာ်ဖျါဝဲတအိၣ်ဘၣ်နီၤ ဒီးဒုၣ်ဒါသုးမီၤစိရိၤဃ့ၢ်ထီၣ်ကွံာ်န့ၣ် ကျိဖိလၢန့ၣ် ကၠိၣ်ကလၢာ်နီၤ အပာ်ဖျါမ့ၢ်အိၣ် အပာ်ဖျါဝဲန့ၣ် ပာ်ဖျါအခိၣ်တခိၣ်န့ၣ် .5 မ့ၢ်နီၤ န့ၣ် .5 တခိၣ်ဒီးဝဲဒၣ် 120 မမ တခိၣ်နီၤ 120 မမ ဒီး 81 န့ၣ် ဝဲဒၣ် 81 လီၤရ့သ့ၣ်တဖၣ်နီၤ အနီၢ်ကီၢ်ဒီးလီၤတံၢ်လီၤဆဲးတပာ်ဖျါဘၣ် post လၢအဂီၤထံၣ်ဘၣ်လၢအဂီၤလီၤနီၤ. အဝဲမ့ၢ်တၢ်မၤနၢၤဖးဒိၣ်တခါလၢပဝဲဒၣ် သုးက့ဃုလီၢ်ကဝီၤနီၤ ဖဲရၤမတံကီၢ်ဆၣ်အကိာ်ပူၤဖဲ လ့က့ကိးဝ့ၢ်သီနီၤ ဒုၣ်ဒါသုးမီၤစိရိၤပထီၣ်ထီၣ်ဒုးဝဲန့ၣ် တံာ်တာ်ဝဲဒၣ် 3 လါလံနီၤ တၢ်မၤတၢ်ထီၣ်ဒုးဖဲတၢ်လီၢ်တတီၤန့ၣ် တံာ်တာ် 3 လံဘၣ်ဆၣ်န့ၣ် တၢ်မၤန့ၢ်ဝဲဒၣ် ဖဲတနံၤညါလီၤနီၤ လါအီးကထိဘၢၣ် 17 သီ ဂီၤခီ 5 နၣ်ရံၣ်ထၢၣ်ဆၢန့ၣ် ထီၣ်ထီၣ်သ့န့ၢ်ဝဲဒၣ် ရှဲလဲမၤပျီဝဲခဲလၢာ်န့ၣ်လံန့ၣ် တၢ်ကစီၣ်ပာ်ဖျါန့ၣ်လီၤနီၤ. သုးလၢအထီၣ်ပာ်ဖျါန့ၣ်ဒီး ဒိလီၤဂီၤန့ၣ်မ့ၢ်လၢ Cobra သုးကျိၤမ့ၢ်နီၤ သုးခိၣ်ဒးဘီသ့ၣ်အခ့အပှၤဒီး အသုးပာ်ဖှိၣ်လၢ PDF ဖိသ့ၣ်တဖၣ် ပာ်ဖှိၣ်မၤသကိးထီၣ်သ့န့ၢ်ဝဲန့ၣ် မ့ၢ်အတၢ်မၤနၢၤဖးဒိၣ်တခါနီၤ. ဒီးပဝဲဒၣ်ကညီကီၢ်စဲၣ်ဃီန့ၣ် တၢ်ကစီၣ်လၢ တၢ်ထီၣ်သ့န့ၢ်ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် တနၢ်ဟူဘၣ် လၢၤဘၣ်ခဲအံၤခဲလၢာ်ဘၣ်နီၤ. မ့မ့ၢ်လၢပှၤတၢ်လီၢ်တၢ်ကျဲဃီန့ၣ် ပနၢ်ဟူဘၣ်လီၤမ့ၢ်နီၤ ဒ်သိးလၢ ယိၤဒိၣ်ကလံၤစိးန့ၣ် မၤသ့န့ၢ်ဒီးမဟါသံဘီဝ့ၢ်တဖျၢၣ်နီၤ ဒီးဒုၣ်ဒါသုးမီၤစိရိၤအသုးကလၢၤန့ၣ် မၤတၢ်ရှဲလဲမၤပျီန့ၢ်တဆီလံ ဒီးလၢကဆ့ၣ်ကီၢ်နာ်က့န့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤက့နီၤ အဝ့ၢ်က့ အိၣ်ဝဲဒိၣ်တထၢန့ၣ်ပာ်နီၤ တၢ်ကစီၣ်လၢပာ်န့ၣ် လူၤကွၢ်တချုးခဲလၢာ်ဘၣ်နီၤ. ယတၢ်ကစီၣ်ဒီး ကညီတၢ်ကစီၣ်အဃိန့ၣ် ယလူၤကွၢ်လၢပှၤကညီတၢ်ကစီၣ်လီၤမ့ၢ်နီၤ. မ့ၢ်ထံၣ်ဝဲလၢပှၤကညီတၢ်ကစီၣ်ဒီး ယဘၣ်တဲလၢပျးဘၣ်နီၤ. တၢ်ကစီၣ်ဒီးပတဲကိးဂၤလီၤမ့ၢ်နီၤ. ဒီးတၢ်ကစီၣ်န့ၣ် ပှၤကညီလီၢ်ကဝီၤတၢ်ကစီၣ်လၢဂၤန့ၣ် အိၣ်က့နီၤ KIC post လၢဘၣ်ဃးလၢ တၢ်ပရံးဘံဘူလၢတၢ် ယစးတဲဘၣ်တၢ်ကစီၣ်တခါလၢလီၤစ့ၣ်မုၢ်သးနီၤ. တဲဝဲဖဲသုးက့တၢလီၢ်ကဝီၤနီၤ ဖဲ ဝ့ၢ်တြဲၣ်နီၤ ဝၣ်တြဲၣ်နီၤ ပှၤကညီဖိလၢဝၣ်တြဲၣ်န့ၣ် ဖဲဝၣ်တြဲၣ်တၢ်လီၢ်တတီၤန့ၣ် BGF သ့ၣ်တဖၣ်န့ၣ် ခဲဒၣ်ကဟဲက့ၤဆ့ၣ်နီၤဝဲဒၣ် အပူၤတဝဲန့ၣ် အိၣ်ဝဲထဲဝဲဒၣ် ဘိၤဘံၣ်သ့ၣ်တဖၣ်နီၤ DKBA နီၤ လၢ DKBA ဖိသ့ၣ် ဝဲဒၣ်ဘိၤဘံၣ်သ့ၣ်အခံအပှၤန့ၣ် အိၣ်ဆီလီၤသးန့ၣ် ပၣ်ဃုာ်ဝဲဒၣ်ဒီးပသုးခိၣ်ရၤန့ၣ် ပိာ်ဆံၣ်သၢနီၤ သၢဆံၣ်ဘၣ် အဝဲတီခိၣ်ရိၣ်မဲဆ့ၣ်နီၤဖဲန့ၣ်မး တၢ်မၤပှၤလဲၤခးအီၤခဲအံၤခဲအံၤဘျီန့ၣ် တၢ်လီၢ်တတီၤန့ၣ် ခဲအံၤန့ၣ် တၢ်ကစီၣ်ပာ်ဖျါလၢ BGF န့ၣ် ကလဲၤထီၣ်ဆ့ၣ်နီၤဝဲမးနီၤ မ့ၢ်ဝဲဒၣ်လၢ BGF န့ၣ် တၢ်အမးန့ၢ်တၢ်နယ်မူနီၤ စီၤတ့ၢ်ဝ့ အကလဲၤထီၣ်ဆ့ၣ်နီၤက့ၤဝဲဖဲန့ၣ်မးနီၤ ကဲပာ်ဖှိၣ်မၤသကိးဆ့ၣ်နီၤဃုာ်ဒီး DKBA လီၤနီၤ ဒီးခဲအံၤန့ၣ် ပသ့ၣ်ညါဘၣ်လၢမ့ၢ် DKBA န့ၣ် အယုၢ်မ့ၢ် DKBA န့ၣ် အဝဲနာ်က့န့ၣ် ကဲဝဲ BGF န့ၣ် မၤတဲယၤနီၤ မ့မ့ၢ် ပယီၤလါလဲတအိၣ်ဘၣ် ကၢ်လါလဲအိၣ်ဒၣ်ဝဲနီၤ ဒ်သိးဒ်အဝဲဒၣ် BGF န့ၣ် တအိၣ်ပယီၤလါလဲဘၣ်ဆၣ်န့ၣ် ပှၤကဲ BGF သုးဖိတဂၤန့ၣ် အီၣ်လါလဲတလါ 5000 ဘးညါနီၤ တၢ်ကစီၣ်ပာ်ဖျါညါလီၤနီၤ တဲဝၣ်တြဲၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် BGF သုးကရၢသ့ၣ်တဖၣ်န့ၣ် ကဟဲလီၤဝဲလၢထံခီဝါနီၤ လၢထံခီဝါတကပၤနီၤ ဒီး ဒိသမံ ဒိသမံဆါမးနီၤ ဒိသမံထံကျိတကပၤန့ၣ်ဒီး ဖဲန့ၣ်တအိၣ်ဝဲဒၣ်တိၤတဘိအဃိဒီး ခဲအံၤန့ၣ် ကတ့ထီၣ်ဝဲတိၤဖဲန့ၣ် အတၢ်မ့ၢ်ဝဲအဃိန့ၣ်ဒီး ကဟဲအိၣ်ဆီလီၤသးဖဲတၢ်လီၢ်ဖဲ ဝၣ်တြဲၣ်နီၤ တၢ်မ့ၢ်လၢဝ့ၢ်တြဲၣ်န့ၣ်ဒီး အိၣ်ဝဲလၢသုးက့နွံတၢ်ပၢတကပၤမးနီၤ ဘၣ်ဆၣ်အိၣ်လၢဖၣ်ကီၢ်ဆၣ်န့ၣ် ကမ့ၢ်သုးက့နွံတၢ်ပၢန့ၣ် တၢ်ဝဲသိးန့ၣ်ဖဲ ဖျၢၣ်လူၢ်နီၤ ညောင်ကုန်း ဒုၣ်ဒါသုးမီၤ အဝဲဒၣ် BGF အိၣ်ဆီလီၤသးဖဲန့ၣ် မ့ၢ်လၢသုးခိၣ်တ့ၢ်ဝ့နီၤ ဒီးမဲၢ်ထံလၤ ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ကဆှၢလီၤက့ၤအသးသုးအဝဲဒၣ်တဲဝဲလၢ ဝၣ်တြဲၣ်နီၤ တၢ်ကစီၣ်ပာ်ဖျါမ့ၢ်တခါနီၤ တၢ်ကစီၣ်လၢ တၢ်ယူးတၢ်ယၤလၢကစီၣ်လၢတထံၣ်ဘၣ်သုတဲမးနီၤ တၢ်ကစီၣ်န့ၣ် အိၣ်ဝဲလၢပပာ်ဖျါဝဲလၢထံဒိၣ်ဃိၣ်ယၤတၢ်ကစီၣ်နီၤ ဒီးလၢ ပှၤထံဒိၣ်ဃိၣ်ယၤဘျီခဲအံၤန့ၣ် ပဘၣ်ထံၣ်ဘၣ်တၢ်ကီတၢ်ခဲသ့ၣ်န့ၣ် တလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်နီၤ တၢ်ဃ့ထီၣ်ဝဲတၢ်မၤစၢၤနီၤ တၢ်လီၢ်ကိးတီၤဒဲးနီၤ သုးက့တၢ သုးက့သၢ သုးက့ခံ ဖဲကလၢၤသုးက့ခံတီအိၣ်လီၢ်ကဝီၤနီၤ ဖဲမၤကီၢ်ပျၢ်လီၤဝဲဒၣ်ထံကမါလၢန့ၣ်ကပၤန့ၣ် လၢ နေပြည်တော် တကပၤန့ၣ် ပၣ်ဃုာ်ဖဲန့ၣ်မးနီၤ ထံဒိၣ်လီၤဖဲန့ၣ် ပၣ်ဃုာ်ဘၣ် နေပြည်တော် လီၤမၢ်ကွံာ်သဝီဒီဖျၢၣ်နီၤ ဖဲန့ၣ်ဒုၣ်ဒါသုးမီၤစိရိၤန့ၣ် သံတယၤယဘၣ် တၢ်ကစီၣ်န့ၣ်တပာ်ဖျါ နာ်က့တၢ်ကစီၣ်လၢအဂုၤအဂၤန့ၣ် ပာ်ဖျါမးနီၤ ဒီးမ့ၢ်လၢပှၤကညီတၢ်ကစီၣ်နီၢ်နီၢ်အဃိန့ၣ်ဒီး တဲပၠးဘၣ်ယမိၢ်ပၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်လၢအဂၤတထံၣ်ဘၣ်ဒံးမးနီၤ ယတဲတၢ်ကစီၣ်ဒီး တချုးစ့ၢ်ကီးဘၣ်နီၤ. ဘၣ်မနုၤနီၤ တၢ်ဖံးတၢ်မၤၡိးအံၤမၤအီၣ်ကဃၢမံၤတံၢ်မးနီၤ. ကန့ၣ်အဃိန့ၣ် ကွၢ်တၢ်ကစီၣ်တချုးဒီး မၤထဲဃၢမံၤတံၢ်ဒီး ကွဲးခီမံၤတံၢ်အစရီဒီး ကွဲးတကဲကွဲးတကီလၢၤဘၣ်နီၤ. ဒီးတနံၤညါအံၤတၢ်ကစီၣ်န့ၣ် ခဲလၢာ်အိၣ်ပှဲၤလၢနီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒီးတက့ၢ်. တၢ်ဘျုးလီၤ တၢ်ဘျုး.